ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ်နီၤ လါ October 11 သီနီၤ 2020 နီၤ, ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤခဲအံၤန့ၣ်နီၤ ဘၣ်ဃးဝဲဒၣ်လၢ technology မ့ၢ်နီၤ, တၢ်လဲၤထီၣ်လဲၤထီမ့ၢ်နီၤ. အဃိသတးန့ၣ်နီၤ စိၤတစိၤတစိၤန့ၣ် တၢ်လဲၤထီၣ်လဲၤထီန့ၣ် ဆီတလဲအသးမ့ၢ်နီၤ, တၢ်လဲၤထီၣ်လဲၤထီန့ၣ် အိၣ်အါထီၣ်အါထီၣ်အါထီၣ်နီၤ. အဃိသတးန့ၣ်မ့ၢ်နီၤ ယဆိကမိၣ်ယံာ်ယံာ်ဘၣ်န့ၣ် ဝဲပမ့ၢ်သးပှၢ်ကကၢန့ၣ် တၢ်လဲၤထီၣ်လဲၤထီတဖၣ်အံၤန့ၣ်နီၤ ဘၣ်သ့ၣ်သ့ၣ်ပလူၤအခံတချုးလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ပအိၣ်လၢဒဲကဝီၤအခါန့ၣ် ပဟဲတုၤသီသီန့ၣ် ပဖီၣ်ဃီ phone လၢပှၤဘျံးဒံးဘျံးဒါတခါန့ၣ်နီၤ, ယံာ်ယံာ်အီၤန့ၣ် ပမၤလၢ smartphone နီၤ သူၣ်ခွဲးလဲၤလိာ်နီၤ. အဃိသတးန့ၣ် အါထီၣ်တခါတခါလံနီၤ. ဒီးလၢညါန့ၣ် ပမၤဃီနကၠါလၢအိၣ်ဒီးအပျံၤဖးထီနီၤ, ဒီးခဲအံၤနကၠါန့ၣ် တလိၣ်လၢအပျံၤဘၣ် အိၣ်လၢဖဲလဲၣ်. ယမ့ၢ်အိးထီၣ်ကကန့ၣ် အဝဲ နကၠါလၢတအိၣ်လၢအပျံၤ အီ ယဖၢလၢအဝဲန့ၣ် ယထၢၣ်ပူၤနီၤ. အဃိသတးန့ၣ် တၢ်လဲၤထီၣ်လဲၤထီန့ၣ် အိၣ်အါမး, ဒီးခဲခဲအံၤန့ၣ် ကတဲဘၣ်ဃးဝဲဒၣ်လၢ သိလ့ၣ်လၢအတလိၣ်ဝဲဒၣ်ပှၤနီဘၣ်နီၤ. ခဲခဲအံၤန့ၣ်နီၤ တၢ်လဲၤထီၣ်လဲၤထီသ့ၣ်တဖၣ်န့ၣ် ဂ့ၤဂ့ၤ, ဒီးလၢနမ့ၢ်ဆိကမိၣ်လၢအဂၤတဘိန့ၣ် အဝဲထုးကွံာ်ဝဲဒၣ် ပတၢ်သ့တၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ် ပှၤဒုးအိၣ်ထီၣ်ဝဲဒၣ်သိလ့ၣ်လၢတလိၣ်ပှၤနီအီၤလၢၤဘၣ်နီၤ. အဃိသတးန့ၣ် ပှၤ control အီၤလၢစဲးလီၤနီၤ, သိလ့ၣ်ဝဲန့ၣ် အကစၢ်လဲၤသ့နီၤ. အဃိသတးန့ၣ် ဘၣ်သ့ၣ်သ့ၣ်လၢခံန့ၣ်နီၤ ပှၤနီၣ်ကါ truck သ့ၣ်တဖၣ် တၢ်ဖံးတၢ်မၤတအိၣ်လၢၤဘၣ်. ဘၣ်မနုၤဃိလဲၣ် ပှၤနီၣ်ကါ truck န့ၣ် ဘၣ်လဲၤတၢ်နၣ်ရံၣ်ယံာ်မးမ့ၢ်နီၤ. အဃိသတးန့ၣ် ပှၤဒုးအိၣ်ထီၣ်ဝဲဒၣ် သိလ့ၣ်လၢတလိၣ်ပှၤနီမ့ၢ်န့ၢ်အီၤဒ်န့ၣ်နီၤ ယဆိကမိၣ်ဝဲတၢ်ဖံးတၢ်မၤလီၤစှၤမ့ၢ်နီၤ. အဃိသတးန့ၣ် ပှၤကူၣ်သ့ကူၣ်ဘၣ်သ့ၣ်တဖၣ် အဝဲသ့ၣ်ဃုသ့ၣ်ညါအါထီၣ်တၢ်နီၤ, ဒ်သိးအဝဲသ့ၣ်ကထုးကၢလီၤဝဲဒၣ်တၢ်ဖံးတၢ်မၤလၢပှၤကညီမၤဒီး အဝဲသ့ၣ်ကန့ၢ်ဘၣ်အါထီၣ်စ့အဂီၢ်နီၤ. အဃိသတးန့ၣ် ပကွၢ်စၢ်ခဲခဲအံၤနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ driverless taxi နီၤ, taxi လၢအတအိၣ်ဒီး driver နီၤ, to be available in Phoenix in weeks နီၤ. အဝဲန့ၣ်တၢ်က အဝဲန့ၣ်ဒုးအိၣ်ထီၣ်နီၤ, တၢ်ကအဝဲန့ၣ်အိးထီၣ်ဝဲဒၣ်လၢ Phoenix နီၤ, လၢစှၤနွံအတီၢ်ပူၤနီၤ. Phoenix န့ၣ် အိၣ်ဝဲဒၣ်လၢ Arizona နီၤ. အဃိသတးန့ၣ် Arizona န့ၣ် ကဲဒၣ်ကီၢ်အမဲရကၤ state တဘ့ၣ်လၢအအိၣ်ဝဲဒၣ်လၢကလံၤထံးတက့ၢ်နီၤ, သုမ့ၢ်တသ့ၣ်ညါဘၣ်န့ၣ်နီၤ. ဘၣ်ဆၣ်ဒီးယနၢ်ပၢၢ်လၢပှၤကညီဖိလၢအိၣ်ဒီး Phoenix Arizona အိၣ်တဘျုးဂၤမ့ၢ်နီၤ. ဒီးတၢ်ကစီၣ်တဲဝဲဒၣ်နီၤ, people in Phoenix, Arizona will soon be able to order a driverless taxi as Waymo service နီၤ. Google န့ၣ်နီၤ ဒုးအိၣ်ထီၣ်ဝဲဒၣ် Waymo service နီၤ, service တခါလၢအမံၤမ့ၢ်ဒၣ် Waymo, WAYMO နီၤ, Waymo service ဒီးတဲဝဲဒၣ်နီၤ, အဝဲသ့ၣ်တဖၣ်န့ၣ်နီၤ တယံာ်ဘၣ်န့ၣ် ကအိးထီၣ်ဝဲဒၣ် taxi လၢအဝဲန့ၣ် တလိၣ်ဝဲဒၣ် drivers လၢၤဘၣ်လၢ Phoenix Arizona, ဒီးတမ့ၢ်လၢပှၤကိးဂၤဒဲး order ဝဲ taxi ခဲအံၤန့ၣ် ကန့ၢ်ဘၣ်နီၤ. အဝဲန့ၣ် ပှၤလၢအသူဝဲဒၣ် Waymo သ့ၣ်တဖၣ်လီၤ အဝဲန့ၣ် order ဝဲဒၣ် taxi ဝဲကန့ၢ် ဒီးပှၤသူဝဲဒၣ်တၢ်ဝဲန့ၣ် အိၣ်စှၤဒံးလီၤနီၤ. Waymo ကဲမတၤလဲၣ်မး ယတသ့ၣ်ညါဒံးဘၣ် အဃိသတးန့ၣ် ယကဘၣ်မၤ research ဒံးမ့ၢ်နီၤ. ဒီးတဲဝဲဒၣ်နီၤ vehicle with no human drivers on board were previously tested နီၤ. တဲဒၣ်သိလ့ၣ်လၢအတအိၣ်ဝဲဒၣ်လၢအဝဲန့ၣ် တလိၣ်ဝဲဒၣ်ပှၤနီဘၣ်န့ၣ်မ့ၢ်နီၤ, အဝဲသ့ၣ်မၤကွၢ်ဝဲဒၣ်လၢအပူၤကွံာ်မ့ၢ်နီၤ. ဒီးအဝဲန့ၣ် Waymo customer သ့ၣ်တဖၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ပှၤဃုထၢအီၤလၢဒ်သိး အဝဲသ့ၣ်ကမ့ၢ်ဝဲဒၣ်ပှၤတဖၣ်လၢအ order ဝဲဒၣ်အဝဲန့ၣ် taxi ဝဲအံၤန့ၣ်မ့ၢ်နီၤ. ဒီးတဲဝဲဒၣ် driver free cars will initially be available only to friends and family of those early Waymo adopter နီၤ. ဒီးတဲဝဲဒၣ်အဝဲန့ၣ် သိလ့ၣ်ဝဲအံၤန့ၣ်နီၤ ပှၤလၢအသူဝဲဒၣ် Waymo သ့ၣ်တဖၣ် အသမူသကိးဒီးဟံၣ်ဖိဃီဖိသ့ၣ်အီၤဒ်န့ၣ်နီၤ ကန့ၢ်သူဘၣ်ဝဲမ့ၢ်နီၤ, ကန့ၢ်သူဘၣ်ဝဲ ဒီး Waymo န့ၣ် အကဲဒၣ် app တခါမ့ၢ်နီၤ, အကဲဒၣ် application တခါမ့ၢ်နီၤ. ဒီးတဲဝဲဒၣ်မ့ၢ်နီၤ အနီၢ်ကီၢ်န့ၣ် အကဒုးအိၣ်ထီၣ်ဝဲဒၣ်သိလ့ၣ်လၢအဝဲန့ၣ် ပှၤတလိၣ်နီန့ၣ်နီၤ လၢအပူၤကွံာ် 2 နံၣ်လံ ဘၣ်ဆၣ်ဒီးလၢ တၢ်ကီတၢ်ခဲလၢတၢ်ဆူးတၢ်ဆါရၤလီၤသးဒီး အဝဲသ့ၣ်တၢ်တံာ်တာ်ယံာ်ထီၣ်မ့ၢ်နီၤ. ဒီးတဲဝဲဒၣ်လၢသိလ့ၣ်ဝဲအံၤန့ၣ်နီၤ တၢ်က monitor အီၤလၢအယံၤမ့ၢ်နီၤ, ဒ်သိးတၢ်က control အီၤလၢစဲးလီၤမ့ၢ်နီၤ. ဒီးအဝဲန့ၣ် ဘျီဒ်န့ၣ် တၢ်က control အီၤလီၤနီၤ, တၢ်က control လၢစဲးဒၣ်ဝဲ ကစၢ်ကလဲၤဒၣ်လီၤနီၤ, တလိၣ်လၢသိလ့ၣ်ဘၣ်မ့ၢ်နီၤ, မ့ၢ်တယံာ်ဘၣ် ပကဒၢးဘၣ်လီၤနီၤ, တလိၣ်သိလ့ၣ်ဝဲလဲၣ်, တလိၣ်လၢပှၤနီသိလ့ၣ်ဘၣ်မ့ၢ်နီၤ. ဒီးအဝဲန့ၣ် Ars Technica လၢအဝဲန့ၣ် အမၤသကိးတၢ်လၢအဝဲန့ၣ် Waymo ဝဲအံၤန့ၣ်နီၤ, အဝဲသ့ၣ် partner သကိးဝဲန့ၣ်မ့ၢ်နီၤ, အတဲဒၣ်လၢသိလ့ၣ်အံၤန့ၣ် တမ့ၢ်လၢအကလဲၤတၢ်ယံာ်ယံာ်ထီၣ်ထီၣ်ဒံးဘၣ်နီၤ, ကဲဒၣ်အဝဲသ့ၣ်ကဒုးအိၣ်ထီၣ်ဆိဝဲဒၣ်ခီၣ်ထံးဒီးကမၤသံကွၢ်ဆိဝဲမ့ၢ်နီၤ. အဃိသတးန့ၣ် အဝဲကလဲၤတၢ်လၢ Phoenix ဝ့ၢ်တၢ်လီၢ်လၢအမ့ၢ်ဒၣ် Chandler, Tempe ဒီး Mesa တၢ်လီၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ် ပှၤကညီဖိလၢအအိၣ်လၢဝ့ၢ်ဖဲန့ၣ်တဖၣ်အိၣ်ဧါ Chandler, Tempe ဒီး Mesa, ဒီးပှၤကညီဖိလၢအသူဘူးဝဲဒၣ် Waymo app နီၤ application န့ၣ် အိၣ်စ့ၢ်ဧါနီၤ, ယတသ့ၣ်ညါဘၣ်တၢ်ခါန့ၣ် ယတသူဘူးစ့ၢ်ကီးဘၣ်မ့ၢ်နီၤ. ဒီးတဲဝဲဒၣ်လၢနီၤ အကလဲၤတၢ်န့ၣ်လၢအဝ့ၢ်သ့ၣ်တဖၣ်န့ၣ် အမံၤလၢ 50 ဝါဝါထဲန့ၣ်လီၤမ့ၢ်နီၤ, တလဲၤဝဲဒၣ်ယံာ်ယံာ်ထီထီဘၣ်မ့ၢ်နီၤ, ဒီးကလဲၤဝဲဒၣ်မံၤလၢ 50 ဝါဝါမ့ၢ်နီၤ, ဒီးတဲဝဲဒၣ်လၢမ့ၢ်နီၤ အဝဲသ့ၣ် အဝဲန့ၣ် ဆၢမုၢ်လၢ်ဝဲဒၣ်လၢ နာ်ဝဲဒၣ်လၢမ့ၢ်နီၤ driverless service မ့ၢ်နီၤ, သိလ့ၣ်လၢအတအိၣ်ဝဲဒၣ်အဝဲန့ၣ် ပတဲတၢ်လဲၣ် driver ဝဲအံၤန့ၣ်နီၤ က popular မ့ၢ်နီၤ, ပတဲတၢ်လဲၣ် ကမံၤဒိၣ်သးဒိၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ခဲခဲအံၤန့ၣ် အဝဲသ့ၣ်အသိလ့ၣ်လၢကလဲၤတၢ်ဒ်န့ၣ်အံၤန့ၣ် အိၣ်ဝဲဒၣ်အခိၣ်န့ၣ် 600 မ့ၢ်နီၤ, အခိၣ်န့ၣ် 600, ဒီးလၢတချုးဒ်လၢတၢ်ဆူးတၢ်ဆါလီၤဒံးဘၣ်န့ၣ်နီၤ အဝဲသ့ၣ်တဖၣ်သူစ့ၢ်ကီးဝဲဒၣ် driver free vehicle မ့ၢ်နီၤ, သိလ့ၣ်လၢအတလိၣ်ဝဲဒၣ်အဝဲန့ၣ် ပှၤနီသိလ့ၣ်ဘၣ်န့ၣ်နီၤ, သူဝဲဒၣ်နီၤ လၢ Phoenix ဖဲဖဲန့ၣ်နီၤ သူဝဲနီၤ, ဒီးသူဝဲန့ၣ်တစဲးဖိလီၤမ့ၢ်နီၤ, လၢပှၤဒိဝဲဒၣ် taxi ဒ်န့ၣ်နီၤ လၢအဂၤ 1000 ဒီး 2000 အကျါန့ၣ် သူဝဲဒၣ် 10% လီၤမ့ၢ်နီၤ, 10% န့ၣ် ကမ့ၢ်ဝဲဒၣ်ဆံးအါလဲၣ်, ကမ့ၢ်ဝဲဒၣ်လၢ 100 ဘျဲၣ်အထဲန့ၣ်လီၤနီၤ, အဃိသတးန့ၣ် တအါပသ့ၣ်ဘၣ်မ့ၢ်နီၤ, နာ်က့စးထီၣ်သူကွၢ်နီၤ ကယီကယီလံနီၤ, အဃိသတးန့ၣ် သိလ့ၣ်လၢတလိၣ် America နီၤ, which country? Phoenix, Arizona in United States နီၤ. ဒီးအတဲဝဲဒၣ်လၢနီၤ အဝဲသ့ၣ်အ vehicle န့ၣ်နီၤ ကမၤဂ့ၤထီၣ်ဝဲနီၤ, ကမၤဂ့ၤထီၣ်ဝဲဒၣ် taxi ဝဲန့ၣ်မ့ၢ်နီၤ, taxi ဝဲန့ၣ် ဒီးကမၤဂ့ၤထီၣ်ဝဲဒၣ်လၢအဝဲန့ၣ် ဒ်သိးအကလဲၤတၢ်ယံာ်ထီၣ်ထီထီၣ်အဂီၢ်ဒီး ဒ်သိးလၢခံလၢခံစ့ၢ်ကီး ကမၤအါထီၣ်အါထီၣ်ဝဲဒီး ဒ်သိးပှၤကိးဂၤဒဲးအဝဲန့ၣ် လၢအသးလီဒိဝဲဒၣ် taxi လၢအတလိၣ်ဝဲဒၣ် ပှၤနီ taxi ဘၣ်န့ၣ် ကန့ၢ်အဂီၢ်မ့ၢ်နီၤ, အဝဲသ့ၣ်ကမၤဂ့ၤထီၣ်ဝဲနီၤ. ဒီး Chris Jones လၢအမ့ၢ်ဝဲဒၣ် automotive analyst နီၤ, အဝဲမၤဝဲဒၣ်အဝဲန့ၣ် research ဘၣ်နီၤ, အတဲဝဲဒၣ်လၢခဲခဲအံၤန့ၣ်နီၤ အဝဲသ့ၣ်အ technology သ့ၣ် ဒီးအဝဲန့ၣ်ကတဲာ်ကတီၤပာ်သးသ့ၣ်န့ၣ် ဂ့ၤခဲလၢာ်လံမ့ၢ်နီၤ. ဒီးတဲဝဲဒၣ် we have seen concern about getting into a shared vehicle because of the pandemic နီၤ, တဲဒၣ်ပထံၣ်ဘၣ်လၢနီၤ ပှၤတနီၤနီၤဘၣ်ယိၣ်တၢ်လၢကဒိသကိးဝဲဒၣ်သိလ့ၣ်ခီဖျိလၢတၢ်ဆူးတၢ်ဆါအဃိ, အဃိသတးန့ၣ် ဘၣ်သ့ၣ်သ့ၣ်လၢခံန့ၣ်မ့ၢ်နီၤ အဝဲသ့ၣ်ကမၤဝဲဒၣ်သိလ့ၣ်လၢအဝဲန့ၣ် ဒ်သိးပှၤဒိသိလ့ၣ် ဒီးပှၤနီသိလ့ၣ်န့ၣ်နီၤ လၢအဘၢၣ်စၢၤန့ၣ် ကအိၣ်ဝဲဒၣ်ဒီးမဲာ်ထံကလးနီၤ, ဒ်သိးကတံၢ်သးဒ်န့ၣ် ဒ်သိး တၢ်ဟံးစုကွၢ်မဲာ်လိာ်သးသုတအိၣ်တဂ့ၤဒီး တၢ်ဆူးတၢ်ဆါစ့ၢ်ကီးနၢ်ရၤလီၤသးသုတန့ၢ်တဂ့ၤမ့ၢ်နီၤ. ဒီးတဲဝဲဒၣ်အဝဲသ့ၣ် ဆူညါတပတီၢ်ဒ်န့ၣ်နီၤ အဝဲသ့ၣ်ကတဲာ်ကတီၤဝဲဒၣ်လၢနီၤ ကမၤအါထီၣ်ဝဲဒၣ် service နီၤ, အဝဲန့ၣ်သိလ့ၣ်ဝဲအံၤနီၤ လၢဝ့ၢ်လၢအဝဲဒၣ်လၢကီၢ်အမဲရကၤပူၤသ့ၣ်တဖၣ်မ့ၢ်နီၤ. ဒီးခဲခဲအံၤန့ၣ် အဝဲသ့ၣ် test ကွၢ်ဝဲဒၣ် မၤကွၢ်ဝဲဒၣ်လၢတၢ်လီၢ်န့ၣ် 25 တီၤမ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်တချုးပသံဘၣ်န့ၣ် ပကဒိဘၣ်ဒ်သိလ့ၣ်လၢတလိၣ်ပှၤနီဘၣ်နီၤ, ဆိကမိၣ်မ့ၢ်နီၤ. အဃိသတးန့ၣ်နီၤ ခဲခဲအံၤဒီး အဝဲသ့ၣ် test ကွၢ်ဝဲလံနီၤ, မၤကွၢ်ဝဲလံနီၤ, ဒီးကစးထီၣ်သူဝဲလီၤနီၤ, ကစးထီၣ်သူဝဲ, ကစးထီၣ်သူဆိဝဲဒၣ်တစဲးတစဲး, ဒီးမ့ၢ်ဝံၤန့ၣ် ကမၤအါထီၣ်အါထီၣ်ဝဲ, ဒီးကမ့ၢ်ဂ့ၤမ့ၢ်နီၤ, တၢ်ကီတၢ်ခဲမ့ၢ်တအိၣ်ဘၣ်, ပှၤသူအီၤဒ်မုာ်က့ တၢ်လီၤပျံၤတအိၣ်ဘၣ်, လဲၤသးဘၣ်ဂ့ၤဘၣ်ဝီန့ၣ်နီၤ, ကရၤလီၤက့ၤဝဲဒၣ်လၢကီၢ်အမဲရကၤဝ့ၢ်ဖးဒိၣ်သ့ၣ်တဖၣ်နီၤ. အဃိသတးန့ၣ် အိၣ်ခိးဒိစ့ၢ်ကီးဝဲဒၣ်သိလ့ၣ်လၢအတအိၣ်ဒီးပှၤနီဘၣ်န့ၣ်တက့ၢ်နီၤ. ယဆိကမိၣ် ပှၤဒၢးဝဲ အဝဲသ့ၣ်မၤကွၢ်မ့ၢ်နီၤ safety နီၤ, တၢ်ဘံၣ်တၢ်ဘၢမ့ၢ်အိၣ်န့ၣ်နီၤ ဒိဘၢလီၤ. ဘၣ်မနုၤဃိလဲၣ် ကိညၢ်ဒိၣ်ဒ်နဒိဝဲဒၣ်သိလ့ၣ်လၢပှၤနီလၢနတသ့ၣ်ညါဘၣ်, ဘၣ်ဘျီခီန့ၣ် နပျံၤလၢပှၤခါကွံာ်လီၤနၤကိၤနၤ, နကပျံၤလၢအဝဲန့ၣ် ပှၤခါစံၣ်ကၠီၤနၤသ့ၣ်မတၤသ့ၣ်မ့ၢ်ဧါနီၤ. အဃိသတးန့ၣ် ခဲခဲအံၤန့ၣ် သိလ့ၣ်လၢပှၤနီတအိၣ်ဘၣ်, ဘၣ်သ့ၣ်သ့ၣ်ပှၤစံၣ်ကၠီၤသိလ့ၣ်ဝဲန့ၣ် ကန့ၢ်ဧါသ့ၣ်ညါဘၣ်. နာ်က့အဝဲန့ၣ်ပှၤ control မ့ၢ်နီၤ, ပှၤ control အဃိသတးန့ၣ် အဝဲသ့ၣ်သူဝဲလၢအပူၤကွံာ်လံ တၢ်ဂ့ၢ်ကီတအိၣ်ဘၣ်အဃိသတးန့ၣ် ဆိကမိၣ်ဒီးကလဲၤသးဘၣ်ဂ့ၤဘၣ်ဝီလီၤမ့ၢ်နီၤ. Okay, အဝဲန့ၣ် technology တၢ်ကစီၣ်တၢတခါ, ဒီးပကလဲၤဒၣ် technology တၢ်ကစီၣ်ခံခါတခါ ဘၣ်ဃးဝဲဒၣ်လၢ Samsung အဝဲန့ၣ် Galaxy phone company အဂ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်နီၤ, ပှၤလၢအသူ Samsung န့ၣ် အိၣ်ပှဲၤဂၤလဲၣ်နီၤ. အဃိသတးန့ၣ် အိၣ်ခိးဒိကနၣ်တၢ်ကစီၣ်ဆူညါတခါ, တဘၣ်သးပ့ၤနီၣ် subscribe ဒီး ယ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. မ့မ့ၢ်